ဂ့ၤ ဒီပုၢ်ဒီဝဲၢ် ပှၤလီၤကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Workpoint အတၢ်ကစီၣ်, တၢ်လၢ Workpoint န့ၣ်ဒီး အကဲဝဲ TV channel တခါ, ဘၣ်ဆၣ်သနာ်က့ဒီးအဝဲ မၤဝဲဒၣ်ဘၣ်ဃးဒီးတၢ်ကစီၣ်စ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ် Workpoint channel ကွဲးလီၤဝဲဒၣ်အခိၣ်တီလၢယိၤကျိာ်တဲဝဲဒၣ် หนุ่มปั๊มแก๊สแทงดาบเสมียนสาวชิงกระเป๋าเงินหนี အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤသးစၢ်မၤတၢ်လၢ gas ပှၤဘိၣ်လီၤ gas အလီၢ်တဂၤ, အဝဲဆဲးသံဝဲဒၣ်ပှၤထၢစ့လၢ gas အလီၢ်, ဝံၤဘျီန့ၣ်ဒီး စံၣ်ကၠီၤဝဲဒၣ်စ့ဒၢ ဒီးလီၤမၢ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ဂ့ၢ်တၢ်ကျိၤတခါအံၤန့ၣ် တမ့ၢ်တၢ်မၤသံ လီၤသးမုၢ်ဆ့ၣ်မုၢ်ဂီၤဘၣ်, ဒီးမ့ၢ်စ့ၢ်ကီးတၢ်ကစီၣ်တခါလၢအဘၣ်ထွဲဒီးပှၤကညီအဃိန့ၣ်ဒီး ယဟံးန့ၢ် ဒီးယဟဲတဲဂုာ်တံၤသကိးလီၤ. မ့မ့ၢ်ယိၤကဒဲကဒဲမၤသံလီၤသးဒီး ယဆိကမိၣ်သးလၢဘၣ်တဘၣ် ယတတဲဂုာ်တံၤသကိးဘၣ်, ယကလဲၤကပာ်ကွံာ်သ့. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ဖဲတဂီၤညါအံၤ ဖဲတကွၢ်မုၢ် 1 နၣ်ရံၣ် ဖဲ 14 4 2025 တကွၢ်မုၢ် 1 နၣ်ရံၣ် ခီပညီဖဲတံနုၢ် ဖဲမုၢ်ဂီၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်အခိၣ်တီဖီလာ်န့ၣ်ဒီး အဝဲတဲဝဲဒၣ် ကညီခွါသးစၢ် အသးအိၣ်ဝဲ 25 နံၣ်တဂၤ အဝဲမၤတၢ်လၢပှၤထၢနုာ် gas အလီၢ် ဆဲးသံဝဲဒၣ် လၢ gas အလီၢ်န့ၣ်ဒီး ပှၤပိာ်မုၣ်ထၢစ့တဂၤ ဆဲးသံကွံာ်ဝဲဒၣ် သွါကလး ဖဲတၢ်ပိာ်မုၣ်တဂၤန့ၣ် ကဟံးန့ၢ်ဝဲဒၣ်စ့လၢပှၤလဲၤထၢနုာ်လီၤ gas န့ၣ်န့ၣ် ကဖၢနုာ်ဝဲဒၣ်စ့လၢ safe အပူၤ အဃိသတးဒီးန့ၣ်ဒီး ထံၣ်ချုးဝဲဒၣ်ဖဲ တၢ်ပိာ်မုၣ်တဂၤကထၢနုာ်စ့လၢ safe အပူၤအဃိ အဝဲဆဲးသံဝဲဒၣ်ဒီးဟံးန့ၢ်ဝဲဒၣ်စ့န့ၣ်လီၤ. ဘၣ်တၢ်တယာ်တဲဝဲဒၣ်လၢဘၣ်တဘၣ် ကညီခွါသးစၢ်တဂၤအံၤန့ၣ်ဒီး ကဟံးဝဲစ့တခါအံၤ ကက့ၤဟးတၢ်လီၢ် ဖဲတၢ်လီၢ်အဆၢကတီၢ်ခါခဲခါအံၤန့ၣ်လီၤ. အဝဲအံၤ တၢ်ကွဲးဝဲဒၣ်လၢကညီခွါလိၤလိၤလီၤ. လၢယိၤကျိာ်ကွဲးဝဲဒၣ် หนุ่มกะเหรี่ยงพนักงานปั๊มแก๊สวัย 25 ปี ဒ်န့ၣ် အဝဲကဲထီၣ်ကဒီးဝဲဒၣ် ပှၤကညီအမံၤအသၣ်လၢအဟးဂီၤတခါကဒီး, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးတဲဝဲဒၣ်ဖဲမနၤ ဖဲ 11 နၣ်ရံၣ်တခီ ဖဲ 13 သီမုၢ်နၤခီ ဘူးကတုၤဖဲဖးဖီမုၢ်အဆၢကတီၢ်ခါန့ၣ်, ဖဲန့ၣ်အခါန့ၣ်ဒီး အဝဲယိၤပၢၤကီၢ် ပှၤဘၣ်မူဘၣ်ဒါဖဲန့ၣ်တဘျုးဂၤညါ တၢ်လီၢ်န့ၣ်လၢကိးဝဲဒၣ် ดอนหัวล่อ လၢ ชลบุรี တကပၤ အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢဘၣ်တၢ်ဆဲးသံဝဲဒၣ်ပှၤပိာ်မုၣ်တဂၤ ဖဲ gas ပှၤဘိလီၤ gas အလီၢ် ကျဲန့ၣ်ကိးဝဲဒၣ်လၢ ถนนสุขประยูร ขาเข้าเมืองชลบุรี ตำบลดอนหัวล่อ อำเภอเมือง จังหวัดชลบุรี လၢ ชลบุรี တကပၤန့ၣ်လီၤ. တုၤမ့ၢ်လၢနၢ်ဟူဘၣ်ဝဲဒၣ် ပှၤတဲပျးအီၤစံကါန့ၣ်ဘျီန့ၣ်ဒီး ကွဲးလီၤဝဲဒၣ်အသးဒီး foundation တခါကိးဝဲအမံၤလၢ มูลนิธิธรรมรัศมีมณีรัตน์ လဲၤကွဲးလီၤဝဲဒၣ်အသးဝံၤဘျီန့ၣ် လဲၤဝဲဒၣ်လၢပှၤသံ လၢတၢ်သံကဲထီၣ်သးအလီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ်လၢတုၤမ့ၢ်လၢလဲၤတုၤဘျီန့ၣ်ဒီး ထံၣ်ဝဲဒၣ်ပှၤသံတဂၤအံၤ အမံၤဝဲဒၣ်လၢ กรกนก အသးအိၣ် 44 နံၣ် မ့ၢ်ပှၤပိာ်မုၣ်လၢအအိၣ်လၢဖးအံစၢ် ကိးဝဲဒၣ်လၢ ศรีสะเกษ တကပၤ တဲဝဲဒၣ်လၢဘၣ်တၢ်ဆဲးအီၤလၢဒီခိၣ်စူၤန့ၣ် ခံထံၣ်အသးနါပှၢ် ဘၣ်တၢ်ဆဲးဝဲဒၣ်ခံထံၣ်ဝံၤဘျီန့ၣ်ဒီး ပှၤလဲၤတုၤဘျီန့ၣ် ပှၤဖီၣ်ကွၢ်အသွံၣ်ကျိၤန့ၣ်ဒုး အသွံၣ်တစံၣ်လၢၤဘၣ် တဲဝဲ. ဘၣ်ဆၣ်သနာ်က့ဒီးန့ၣ်ဒီး အဝဲပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဂုာ်ကျဲးစၢး ဆီၣ်မူထီၣ်က့ၤအသးနါပှၢ် ဘၣ်ဆၣ်သနာ်က့ဒီး တမူထီၣ်လၢၤဘၣ် တဲဝဲဒၣ်ကန့ၣ် တုၤမ့ၢ်လၢတၢ်ဂ့ၢ်ကဲထီၣ်သးပၢၤကီၢ်လဲၤတုၤဘျီန့ၣ်ဒီး ပှၤ gas အကစၢ် ပှၤထၢနုာ် gas အလီၢ်အကစၢ် ကိးဝဲဒၣ်အမံၤလၢ นางสาวจำ အဝဲဟဲတုၤ ဟဲကွၢ်ဝဲဒၣ်တၢ်အိၣ်သး တၢ်ကဲထီၣ်သးအလီၢ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်လၢ นางสาวจำ ပှၤ gas ကစၢ်တဂၤအံၤန့ၣ် အဝဲပာ်ဖျါဝဲတဲဝဲဒၣ်ပှၤသံတဂၤအံၤန့ၣ် အဝဲမ့ၢ်ဝဲပှၤထၢစ့ ဖဲ gas ပှၤဘိၣ်လီၤ gas အလီၢ်လီၤ. ဒီးပှၤလၢအမၤသံတၢ်တဂၤန့ၣ် တဲဝဲဒၣ်မ့ၢ်ပှၤလၢ အထၢနုာ် gas အဟဲနုာ်လီၤမၤတၢ်သီလီၤ တဲဝဲဒၣ်. ဒီးတၢ်တယာ်ကွၢ်ဒုးတဲဝဲဘၣ်တဘၣ်လၢပှၤမၤသံတၢ်တဂၤ ကညီခွါသးစၢ် 25 နံၣ်တဂၤန့ၣ်ဒီး ဘၣ်တဘၣ် အဝဲဒၣ်ကထံၣ်ဝဲဒၣ်လၢ ကီကနိး ပှၤလၢအသံတဂၤန့ၣ် ဟံးန့ၢ်ဝဲဒၣ်စ့ကထၢနုာ်ဝဲဒၣ်လၢ safe အပူၤန့ၣ် အဃိသတးဒီးန့ၣ်ဒီး ကွၢ်ဝဲဒၣ်တၢ်ဆၢကတီၢ်ဖဲန့ၣ်ဒီးတၢ်လီၤဖျဲၣ်လီၤဃိအဃိသတးဒီး ဆဲးသံကွံာ်ဝဲဒၣ် ဒီးဟံးဝဲဒၣ်စ့န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲတၢ်ကဲထီၣ်သးဝံၤအလီၢ်ခံဘီန့ၣ် ကျိၣ်စ့လၢအဝဲ ဘၣ်တၢ်ကဘၣ် ကျိၣ်စ့လၢကဘၣ်တၢ်ထၢနုာ်ဝဲဒၣ်လၢ safe ပူၤသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အဝဲန့ၣ် နၢစးကၠၣ် ပှၤ gas အကစၢ် ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲပှၤလၢအမၤသံတၢ်တဂၤန့ၣ် အမံၤဝဲဒၣ်လၢ စရူး အသးအိၣ်ဝဲဒၣ် 25 နံၣ် မ့ၢ်ပှၤမဲၢ်တီၢ်တၢ်ပၢလၢတးကီၢ်ရ့ၣ် ဒီးမ့ၢ်ဝဲဒၣ်ပှၤကညီခွါ ဘၣ်တၢ်မၢအဟဲနုာ်လီၤမၤတၢ်ဖဲ gas အလီၢ်တတီၤအံၤန့ၣ် ဖဲလါ February 22 သီ 2025 တၢ်တနံၣ်ညါအံၤန့ၣ်လီၤ. February 22 သီ မၤစး 22 သီ တလါ, April 22 သီ ကထီၣ်ဘး 2 လါ, အအံၤဘၣ် 2 လါမးတတုၤဒီး တလါဘျဲၣ်တုၤလီၤဒီး ပှၤလၢမၤသံတၢ်န့ၣ် မ့ၢ်ဝဲဒၣ်လၢ စရူး အသးအိၣ် 25 နံၣ် မ့ၢ်ပှၤမဲၢ်တီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ဘၣ်တၢ်တယာ်ဝဲဒၣ်လၢ စ့န့ၣ်ဒီး က့ၤမၤသံဝဲဒၣ် ကီကနိးဝံၤဘျီန့ၣ် ကက့ၤဟးဝဲဒၣ်တၢ်လီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါလၢအကတၢၢ်န့ၣ်ဒီး ပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်န့ၣ်ဒီး ဃ့ကွၢ်ဝဲဒၣ်တၢ်ဂီၤတၢ်ဖီၣ်လၢ camera ပူၤ ဝံၤဘျီန့ၣ်ဒီး လူၤဃုသ့ၣ်ညါဝဲဒၣ်ပှၤတဂၤအံၤန့ၣ် မ့ၢ်အတၢ်ကလဲၤက့ၤဖဲလဲၣ်တကပၤလဲၣ် ဒ်သိးဒီးကလူၤဖီၣ်လူၤစၢက့ၤဝဲဒၣ်ဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဒီးအဝဲဒၣ် ပှၤဖိသၣ် 25 နံၣ်တဂၤအံၤ အဝဲ အအိၣ်တၢ်လီၢ်န့ၣ် ယတကိးလၢအကဲသဝီသးပှၢ်တဂၤ အဝဲတဲပျးယၤ တဲဝဲကဲဝဲဒၣ်သးပှၤသဝီဖိလီၤ. အိၣ်ဝဲဒၣ်သဝီနိၣ်ဖးဒိၣ်တဲဝဲ တၢ်ကွၢ်ကး သဝီနိၣ်ဖးဒိၣ်ဖဲ နိၣ်ဖးဒိၣ်တရဲကလိဖဲတၢ်တခွံၣ်တၢ်တကွီၢ်န့ၣ်လီၤ. ကဲပှၤဖဲန့ၣ်လီၤတဲဝဲ အဃိသတးဒီးန့ၣ်ဒီး စးထီၣ်လၢတၢ်ဂ့ၢ်ကဲထီၣ်သးန့ၣ်ဒီး တၢ်သဝီသးပှၢ်အီၤဒီးတၢ်ဝဲသ့ၣ်ညါလီၤကသးတယၤက့ တဲဝဲဒၣ်လၢတၢ်ကဲထီၣ်သးဝံၤဘျီဒီး ပၢၤကီၢ်လၢ ဆိဘရံဒီး ဆဲးကျိးဃီၤဝဲဒၣ်လၢအံၤတပျၢ်ဃီန့ၣ် တဲဝဲဒၣ်ပှၤတဂၤအံၤ အဝဲမၤသံတၢ် အဃိသတးဒီးန့ၣ် မ့ၢ်က့ၤဘၣ်လၢဒၢးက့ၤဘၣ်လၢလီၢ်န့ၣ်ဒီး ဝံသးစူၤဖီၣ်န့ၢ်ပှၤတက့ၢ် ကကန့ၣ်န့ၣ် ဒီးမၤတဘၣ်လၢၤဘၣ်တၢ်အံၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်အသး လၢဆိဘရံ လၢကညီခွါသးစၢ်တဂၤ မၤသံဝဲဒၣ်ပှၤထၢစ့ ဝံၤဘျီန့ၣ်ဒီး ဟံးဝဲဒၣ်စ့ ဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.